တနံၤလၢအဂ့ၤ တဘျီကဒီး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး 5 သီ 11 လါ 2025 တၢ်ကစီၣ်လၢမၤတံၤဆိ online ပာ်ဖျါထီၣ်ဝဲဒၣ် ဟုန်စ့ၣ်, ဟုန်စ့ၣ်မ့ၢ်မတဂၤလဲၣ်န့ၣ် ပသ့ၣ်ညါလၢမ့ၢ်ဝဲ Cambodia ခိၣ်နၢ် မ့ၢ်ဝဲဘျီၣ်ထီအပှၤပၢၤလီၢ်ဆ့ၣ်နီၤ, မ့မ့ၢ်အဖိခွါ ဟုမၤနဲၣ်န့ၣ် မ့ၢ်ဝဲဒၣ် Cambodia အကီၢ်ခိၣ်န့ၣ်လီၤ. အဝဲပာ်ဖျါထီၣ်တၢ်ဂ့ၢ်တခါအံၤန့ၣ် အဲၣ်ဒိးကတိၤဆဲးအဲးဝဲဒၣ်ယိၤနီၤ, အဲၣ်ဒိးပဲဝဲ တၢ်ကမၣ်လၢကီၢ်ကၠီၣ်တဲၣ်အခိၣ်ဧါ ဒုးပတသ့ၣ်ညါဘၣ်. ဘၣ်ဆၣ်သနာ်က့ အတၢ်ကတိၤခဲလၢာ်အကျါန့ၣ် တဲဝဲ ဆၢမုၢ်လၢ်လၢ ယိၤအကီၢ်ခိၣ်ကီၢ်နၢ်အပဒိၣ်ပပှၢ်သ့ၣ်တဖၣ် ကနၢ်ဟူဘၣ်သးတၢ်ကတိၤဒီးကထံၣ်ဘၣ်ဝဲဒၣ်သးတၢ်ကွဲးဒီး အဝဲ post လီၤဝဲဒၣ်လၢအကစၢ်ဒၣ်ဝဲအ Facebook နီၤ, ဟုန်စ့ၣ် ဟုန်စ့ၣ် ပကထံၣ်ဘၣ်လီၤ. အဝဲတဂၤ မ့မ့ၢ်လၢအဖိခွါန့ၣ် ဟုမၤနဲၣ်ဒီးအညါဘီဝဲတစဲးဖိ ကွဲးလီၤဝဲလၢကၠီၣ်တဲၣ်ကျိးကၠီအံၤ ฮุนเซนโวยปิดด่าน 100 ถึง 500 ปี เรื่องของไทย กัมพูชาไม่ล่มสลาย ซ้ำสร้างโอกาสสินค้าในประเทศ တဲဝဲဒၣ် အဝဲတၢ်လၢ โวย န့ၣ် ခီပညီကတိၤဒိၣ်ကတိၤသွါလီၤသးမး, ဟုန်စ့ၣ်ကတိၤဒိၣ်ကတိၤသွါလီၤ အနီၢ်ကစၢ်သးတဲဝဲဒၣ် ယိၤမ့ၢ်ပံးသနာ်က့ က့ၤလၢကီၢ်ဆၢအနံၣ် 100 တုၤလၢအနံၣ် 500 န့ၣ် အဝဲန့ၣ်မ့ၢ်ယိၤအတၢ်ဂ့ၢ်လီၤဝဲ ပတၢ်ဘၣ်ကိၢ်ဘၣ်ဂီၤတအိၣ်ဘၣ်. Cambodia တဟးဂူာ်ဟးဂီၤတလီၤတသရူးဘၣ် တဲဝဲဒၣ်. အန့ၣ်န့ၣ် အါန့ၢ်န့ၣ်န့ၣ် တဲဝဲဒၣ် မ့ၢ်စ့ၢ်ကီးတၢ်သူၣ်ထီၣ်တၢ်ခွဲးတၢ်ယာ် လၢကပှ့ၤကဆါက့ၤတၢ်ဒီးထံကီၢ်ကါဃၢၤဒံး. အဝဲဒၣ်န့ၣ် ဟုန်စ့ၣ်အတၢ်ကတိၤနီၤ. အဝဲဒၣ် ဟုန်စ့ၣ်အတၢ်ကတိၤတဘျီညါအံၤ post လီၤဝဲဒၣ်လၢ Facebook လၢအကစၢ်တၢ်ဘၣ်ဃးဝဲဒၣ်လၢတၢ်ပံးထံဆၢကီၢ်ဆၢ လၢယိၤတအိးထီၣ်ဝဲထီၣ်ထီၣ်ဘၣ်နီၤ. လၢအပူၤကွံာ်န့ၣ်ဒုး အဝဲကျဲးစၢးဝဲသပှၢ်တၢၢ်လၢပှၤကအိးထီၣ်က့ၤလီၤ. ဘၣ်ဆၣ်သနာ်က့ တၢ်တဘၣ်ဂီၢ်ဘၣ်ဒီး ကီၢ်ကၠီၣ်တဲၣ်ဃီဒီးတအိးထီၣ်ဘၣ်. ဘၣ်ဆၣ်တၢ်တဘျီညါအံၤ အဝဲတၢ် post တဘျီညါအံၤ ဖျါဒ်သိးလၢအိၣ်ဒီးတၢ်နာ်န့ၢ်လိာ်သးဒီးပာ်ကဖၢလၢသးလၢ နပံးဒၣ်နဲ နနာ်ဒၣ်နဲ ပဝဲဒၣ်တဘၣ်ကိၢ်ဘၣ်ဂီၤပှၤဘၣ်. အဲၣ်ဒိးကတိၤဝဲဒ်န့ၣ်နီၤ. စံးဝဲဒၣ်ဒ်အံၤ တၢ်ကစီၣ်ကွဲးကဒီးဝဲဒၣ် စးထီၣ်ဝဲဒၣ်လၢတၢ်ဆဲးလီၤမံနီၤ ကၣ်ပူၤဆါဒီးယိၤ လၢမလ့ၡါအကီၢ်ကူလါလါပၢန့ၣ် ASEAN အပှၤပၢၤလီၢ်ဆ့ၣ်နီၤ မ့ၢ်မလ့ၡါကီၢ်ခိၣ်ဒီးတကးဒံးဘၣ် Donald Trump မ့ၢ်စ့ၢ်ကီး အမဲရကၤအခၢၣ်စး လၢအမ့ၢ်ဝဲကလူးတဂၤလၢကသူၣ်ထီၣ်တၢ်မုာ်တၢ်ခုၣ်န့ၣ်လီၤ. တဲဝဲဒၣ်ပထံၣ်ဘၣ်ဝဲဒၣ်တၢ်ဆီတလဲသးတဘျုးကပၤ ခီဖျိလၢထံဆၢကီၢ်ဆၢအိၣ်ဖှိၣ်သကိး JBC မ့ၢ်ဂ့ၤ, ဒီး RBC မ့ၢ်ဂ့ၤ, ဒီးတၢ်ထုးကွံာ်တၢ်စုတၢ်ကဝဲၤသ့ၣ်တဖၣ် လၢတၢ်ဘၣ်ဂံၢ်ဂူာ် တၢ်လီၢ်တတီၤဒီးတတီၤလၢထံဆၢကီၢ်ဆၢန့ၣ်လီၤ. အိၣ်စ့ၢ်ကီးဒီးပှၤကွၢ်ထံကွၢ်ဆးတၢ်လၢ ASEAN ဒီးတကးဒံးဘၣ်အိၣ်စ့ၢ်ကီးဒီး AOT နီၤ လၢတၢ်မၤသကိးတၢ်ဒ်သိးလၢကထုးလီၤစှၤကွံာ်တၢ်ဘၣ်ဂံၢ်ဂူာ်တၢ်ဖ့ၣ်ဆၢမဲာ်သ့ၣ်တဖၣ်န့ၣ်လီၤ. တဲဝဲဒၣ်နီၤ အဒီးတၢ်ဂ့ၢ်တခါအံၤန့ၣ် လီၤဂ့ၤထီၣ်ဝဲဒၣ်လၢပတၢ်ကွၢ်ဒီးကဲထီၣ်ဝဲဒၣ် သးတၢ်သးခုဒိၣ်မးလီၤ. ဘၣ်ဆၣ်ဒ်လဲၣ်ဒ်လဲၣ်ဂ့ၤန့ၣ် အဝဲဒၣ်တၢ်တခါအံၤန့ၣ် သးအဲၣ်ဒိး သးအိၣ်ဒီးတၢ်သူၣ်ခုသးခုဒီးအီၣ်မကရၢၤဝဲဒၣ်တၢ်လၢကဲထီၣ်သးသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်လၢအဂၤတခါန့ၣ် သးအဲၣ်ဒိးကတိၤတၢ်ဒီးသးထံဖိကီၢ်ဖိလၢအမ့ၢ်ပှၤ Cambodia ဖိခဲလၢာ်ခဲဆ့ကိးဂၤဒဲး, ဒ်သိးလၢသုတနၢ်ပၢၢ်ကမၣ်တဂ့ၤလၢဘၣ်ဃးလၢထံဆၢကီၢ်ဆၢ ယိၤဒီး Cambodia ကီၢ်ဆၢ ခီဖျိဝဲဒၣ်လၢခိၣ်နၢ်လၢယိၤအတနီၤနီၤ ဟံးထီၣ်စိာ်ထီၣ်ဝဲဒၣ်တၢ်ကအိးထီၣ်က့ၤ က့ၤလၢ Cambodia အဂီၢ် ကတိၤဝံၤကတိၤက့ၤဝဲဒၣ်လီၤ တဲဝဲဒၣ်နီၤ. တၢ်ဂ့ၢ်တခါအံၤ သးနာ်သပှၢ်တၢၢ်လၢ အဲၣ်ဒိးပြိဝဲဒၣ်လၢထံဖိကီၢ်ဖိအမဲာ်ညါ ဒ်သိးတၢ်ပှ့ၤတၢ်ဆါကဟးက့ၤဒၣ်ဝဲဒၣ်နီၢ်မၢၢ်ဒ်သိးအလီၢ်လီၢ်, ဒီးမ့ၢ်ဝဲဒၣ်တၢ်အိၣ်ဒီးတၢ်ပညိၣ်ကွၢ်စိလၢ ကလီၤတၢ်ဃုထၢဒီးပှၤထံဖိကီၢ်ဖိကဃုထၢအီၤန့ၣ်လီၤ တဲဝဲဒၣ်နီၤ. ကတိၤဝဲထီဘိတဘိယူၢ်ဃီ အလၢာ်ဃုာ်ဝဲဒၣ်ဒီးကီၢ်ခိၣ်အနုၢ်ထံခဲလၢာ်လီၤ တဲဝဲဒၣ်. ကတိၤတၢ်အဲၣ်ဒိးထုးန့ၢ်ဝဲဒၣ်ပှၤကမျၢၢ်ဖိအသး, ဒီးသူၣ်ထီၣ်ဝဲဒၣ်တၢ်နၢ်ပၢၢ်ကမၣ်ဆူ Cambodia အပှၤထံဖိကီၢ်ဖိသ့ၣ်တဖၣ် လၢတၢ်ကအိးထီၣ်က့ၤ ဒ်သိးလၢ ပှၤကသ့ၣ်ညါဒၣ်ဝဲဒၣ်လၢ Cambodia အကီၢ်ခိၣ်ကီၢ်နၢ်န့ၣ် ကျဲးစၢးမၢယိၤအိးထီၣ်က့ၤ, ကျဲးစၢးမၢ ကီၢ်ကၠီၣ်တဲၣ်န့ၣ် အိးထီၣ်က့ၤထံဆၢကီၢ်ဆၢအတၢ်ဆါတၢ်ပှ့ၤ တဲဝဲဒၣ်. အဝဲဒၣ်အံၤ မ့ၢ်တၢ်သူၣ်ထီၣ်တၢ်နၢ်ပၢၢ်ကမၣ်လၢပှၤကီၢ်ကၠီၣ်တဲၣ်ဖိမ့ၢ်ဂ့ၤ, လၢ Cambodia မ့ၢ်ဂ့ၤ, နၢ်ပၢၢ်ဝဲဘၣ် အဃိသတးန့ၣ် သးဟဲစံးပၠးတၢ်ဂ့ၢ်ဝဲအံၤန့ၣ်လီၤ. ဒီးအဝဲသ့ၣ်အတၢ်ဟူးတၢ်ဂဲၤဝဲအံၤန့ၣ် မ့ၢ်ဝဲဒၣ်တၢ်လိၣ်ဘၣ်ဝဲတၢ်ဘျုးတၢ်ဖှိၣ်တမံၤမံၤ, ဘၣ်မနုၤလဲၣ် တအါလါလၢၤဘၣ် တယံာ်လၢၤဘၣ်န့ၣ် ကီၢ်ကၠီၣ်တဲၣ်ကအိၣ်ဝဲဒၣ်ဒီးတၢ်ဃုထၢ လၢကီၢ်ကၠီၣ်တဲၣ်ဒီဘ့ၣ်ညါအသီတဘျီကဒီးန့ၣ်လီၤ. မ့မ့ၢ်လၢ Cambodia အထံဖိကီၢ်ဖိန့ၣ် ယအဲၣ်ဒိးတဲလီၤတံၢ်တဲနၢ်ပၢၢ်သုလၢ သုကနၢ်ပၢၢ် တၢ်မၤခဲလၢာ်ခဲဆ့န့ၣ် မ့ၢ်ဒၣ်ကီၢ်ကၠီၣ်တဲၣ်အတၢ်ဆၢတဲာ်သ့ၣ်တဖၣ်လီၤ. တဘၣ်ဃးပဝဲဒၣ် Cambodia ဘၣ် လၢတၢ်ကအိးထီၣ်ဧါ တၢ်ကပ့ၤဧါ ပဝဲဒၣ်ပတၢ်ကိၢ်တၢ်ဂီၤတအိၣ်ဘၣ်. ဟူစ့စံးဝဲဒၣ်ဒ်န့ၣ် တဲဝဲဒၣ် ကီၢ်ကၠီၣ်တဲၣ်မ့ၢ်အဲၣ်ဒိးပ့ၤဝဲအနံၣ် 100 န့ၣ် ပ့ၤဒၣ်ဝဲ အတဘၣ်ဃး Cambodia အဲၣ်ဒိးပ့ၤကဒီးဝဲ အနံၣ် 500 ဆူအမဲာ်ညါဒီးတဘၣ်ဃး Cambodia ဘၣ်စ့ၢ်ကီးန့ၣ်လီၤ. ဘၣ်မနုၤလဲၣ် နီၣ်ဝံၤခံသီခွဲးဝဲအိၣ်ဝဲဒၣ်လၢ ကီၢ်ကၠီၣ်တဲၣ်အခိၣ်နၢ်အစုပူၤ တမ့ၢ်လၢဘၣ်ဃး Cambodia ဘၣ်. ဒီးတၢ်ကးတံာ်ဝဲဒၣ် တြဲၤလၢထံဆၢကီၢ်ဆၢအတၢ်လဲၤတၢ်ဆါတၢ်ဘၣ် တၢ်ရ့လိာ်မုာ်လိာ်အတြဲၤန့ၣ် ဂ့ၤဒၣ်ဃီတဲဝဲဒၣ် ပ Cambodia အထံအကီၢ်န့ၣ် တလီၤပှီၤစၢလိာ်နီတစဲးဘၣ်. အန့ၣ်အန့ၣ်န့ၣ် ကဲထီၣ်ဝဲဒၣ် တၢ်အခွဲးအယာ်သီလၢပကမၤလဲၤမၤကၤက့ၤဒီးထံကီၢ်လၢ အဲၣ်ဒိးဟဲမၤသကိးတၢ်ဒီးပှၤသ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိသတးန့ၣ် ယၤယနီၢ်ကစၢ်ဒၣ်ဝဲ ယအဲၣ်ဒိး တဲနၢ်ပၢၢ်ဝဲဒၣ် တဲနၢ်ပၢၢ်ဝဲဒၣ် ကီၢ်ကၠီၣ်တဲၣ် ဒ်သိးလၢနကသ့ၣ်ညါန့ၢ်ဒၣ်တၢ်အိးထီၣ်အတၢ်ပ့ၤဧါန့ၣ် အတဘၣ်ဃး ဘၣ်ဆဲဒီးပှၤနီတမံၤဘၣ်န့ၣ်လီၤ. အန့ၣ်အန့ၣ်န့ၣ် မ့ၢ်တၢ်မၤဟးဂီၤဝဲဒၣ် ASEAN အတၢ်ခွဲးတၢ်ယာ် လၢနတၢ်ပ့ၤအဃိ တဲဝဲဒၣ်နီၤ, ဒီးနဖၠးတဲာ်ကွံာ်တၢ်ရ့လိာ်မုာ်လိာ်ဒီးပှၤအဃိ ဒီး ASEAN အကျဲမုၢ်မ့ၢ်ဂ့ၤ, ASEAN အလ့ၣ်မ့ၣ်အူမ့ၢ်ဂ့ၤ, ဒီး ASEAN အတၢ်မၤတဘျုးမံၤလၢတၢ်ဆဲးကျိးအဖီခိၣ်န့ၣ် နမ့ၢ်ပှၤလၢအမၤဟးဂီၤဝဲတၢ်ခွဲးတၢ်ယာ်ဒီးတၢ်ရ့လိာ်တခါအံၤန့ၣ်လီၤ. ကတိၤဝဲဘၣ်ဘၣ်မ့မ့ၢ်ဘၣ်ဆၣ်လၢခံဒုးဆါဆါလီၤ ဟူစ့နီၤ, ခိၣ်နူာ်ဂ့ၤမး တၢ်လၢဟူစ့န့ၣ်, ဒီးယနီၢ်ကစၢ်ဒၣ်ယဲနီၤ ယဆၢမုၢ်လၢ်လၢ နကဖးဘၣ် နကလဲၤနုာ်ဃီၤပလၢၢ်ဘၣ်ယတၢ်ကွဲးတခါအံၤ လီၤတံၢ်လီၤဆဲး ဘၣ်ဃးလၢတၢ်အိးထီၣ်အတၢ်ပ့ၤအတဘျီညါအံၤန့ၣ်လီၤ. ဒီးအန့ၣ်အန့ၣ်န့ၣ် ယတဲကျၢၤဘၣ်က့ၤစ့ၢ်ကီးဒီးပှၤကီၢ်ကၠီၣ်တဲၣ်ဖိ လၢအနၢ်တပၢၢ်ဘၣ်သ့ၣ်တဖၣ် တဲဝဲဒၣ်, ဒီးပှၤ Cambodia လၢအနၢ်တပၢၢ်ဘၣ်သ့ၣ်တဖၣ် အခီပညီမ့ၢ်ဒၣ်နခိၣ်နနၢ်အတၢ်ဆၢတဲာ်လီၤ. ကအိးထီၣ်အကပ့ၤ အတဘၣ်ဃးဝဲဒၣ်ဒီး Cambodia အကီၢ်ဘၣ်န့ၣ်လီၤ. အဝဲဒၣ်မ့ၢ်ဟူစ့, ဟူစ့ထီၣ်ကဒီးခ့က့တဖျၢၣ်, ခြီတဖျၢၣ်လၢ အပတီၢ်ထီလၢယိၤအဖီခိၣ် ပကတဲမးဒ်န့ၣ်နီၤ. အခီပညီတၢ်ခဲလၢာ်ခဲဆ့န့ၣ် ဟူစ့ပဲကဒါလၢကီၢ်ကၠီၣ်တဲၣ်အဖီခိၣ်ခဲလၢာ်ခဲဆ့လီၤ. ဘၣ်မတၤဒ်လဲၣ်, အဝဲဒၣ်နၢ်ဟူဝဲတၢ်ကစီၣ်လၢ တၢ်လီၢ်တၢ်ကျဲ, တၢ်လီၢ်လံၤအလီၢ်ဝ့ၢ်လီၢ်လံၤလၢတၢ်ခွဲ ပရစးတၢ်ခွဲန့ၣ် ယိၤကဟံးကဒါကဒါဝဲ, ယိၤဒုးဝဲန့ၢ်လံဒီး Cambodia ထိၣ်လီၤဟီၣ်ခိၣ်ကဒီးတဘျီဒီး ယိၤတဘၣ်သးဘၣ် ယိၤကလဲၤဒုးကဒါကန့ၢ်ကဒီး သုးသ့ၣ်တဖၣ် သုးဃီၤသးဆူထံဆၢကီၢ်ဆၢလၢတၢ်လီၢ်အဝဲန့ၣ်လၢအိၣ်ခိးက့ၤတၢ်ကလုၢ်လီၤ. လၢတၢ်န့ၣ်အဃိသတးန့ၣ် ဟူစ့ဘၣ်ထုးထီၣ်ဝဲခြီဖးဒိၣ်တဖျၢၣ်ဒီးဘၣ်ဆီလီၤဝဲ လၢကီၢ်ကၠီၣ်တဲၣ် ကဆိကမိၣ်ထံဒၣ်ဝဲတၢ်တစဲးဖိ, အဝဲဒၣ်န့ၣ်မ့ၢ်ဝဲဒၣ်တၢ်ပဲာ်ထံနီၤဖး, ဒီးမ့ၢ်သပှၢ်တၢၢ် ဟူစ့မ့ၢ်တဘၣ်ကိၢ်ဘၣ်ဂီၤဘၣ်န့ၣ် တဟးထီၣ်ဒီးကွဲး post လီၤတၢ်ဂ့ၢ်ဒံးဘၣ်. ခီဖျိလၢအဝဲအိၣ်ဒီးတၢ်သူၣ်ကိၢ်သးဂီၤလၢတၢ်အါကပၤလၢ အဝဲဒၣ်တၢ်လီၢ်တၢ်ကျဲလၢ ယိၤသုးဆဲးလီၤနီၣ်တယၢ်သ့ၣ်တဖၣ်န့ၣ် ယိၤသုးတဟ့ၣ်က့ၤအီၤနီတက့ၢ်ဘၣ်အဃိသတးန့ၣ် အဝဲဒၣ်ဟးထီၣ်ကတိၤဝဲတၢ်ဒ်အံၤန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ စံးဘျုးဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲ တၢ်ဘျုး.